ဃုာ်ဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဟဲဒီးဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါအဃိ ယစံးဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးဒ်ပညါသရၣ်မုၣ် လၢအဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိဒီး ယစံးဘျုးဘၣ်စ့ၢ်ကီးအဝဲဒိၣ်မးန့ၣ်လီၤ. တမုၢ်တဟါဒီးကီၢ်တနၣ်ရံၣ်အံၤန့ၣ်ဒီး ယဃုထၢထီၣ်ဝဲဒၣ်လံာ်စီဆှံလၢအမ့ၢ်ဝဲဒၣ် မးသဲအဆၢဒိၣ် 4 အဆၢဖိ 1 တုၤလၢ 2, မးသဲအဆၢဒိၣ် 4 အဆၢဖိ 1 တုၤလၢ 2, တုၤနုၤတဘျီ, သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးဒုးတၢ်အီၣ်တၢ်အီအနံၤ 40, ဒီးအနၤ 40, ဒီးလၢခံက့ၤန့ၣ်တၢ်သးဝံၤအသးလီၤ. လၢလံာ်စီဆှံတဆၢအဝဲအံၤအဖီခိၣ်န့ၣ်, ယပာ်လီၤယၤတၢ်ဂ့ၢ် ပကမၤလိသကိးဒုးသ့ၣ်နီၣ်လိာ်သကိးပသး တၢ်ဂ့ၢ်လၢအမ့ၢ်ဝဲဒၣ် တၢ်မၤနၢၤအမ့ၢ်အတီ, တၢ်မၤနၢၤအမ့ၢ်အတီန့ၣ်. တၢ်မၤနၢၤအမ့ၢ်အတီန့ၣ် လၢဟီၣ်ခိၣ်အံၤအပူၤန့ၣ် ပဃုတဘၣ်ဘၣ်. ပဘၣ်ဃုဒၣ်လၢကစၢ်ခရံာ်အတၢ်အိၣ်မူအပူၤလီၤ. ပဘၣ်ဃုဒၣ်လၢကစၢ်ခရံာ်အတၢ်လဲၤခီဖျိအပူၤလီၤ. အန့ၣ်မးဒီး ပကထံၣ်ဘၣ်ဝဲဒၣ်တၢ်မၤနၢၤအမ့ၢ်အတီန့ၣ်လီၤ. ပလဲၤဒုးတၢ်အဃိ ပမၤနၢၤတၢ်, ပမၤနၢၤဝဲဒၣ်ဒုၣ်ဒါသ့ၣ်တဖၣ် ဒုၣ်ဒါသံပှဲၤဂၤပှဲၤဂၤ, တၢ်မၤနၢၤအဝဲအံၤန့ၣ် မ့ၢ်ဝဲဒၣ်တၢ်မၤနၢၤတစိၢ်တလီၢ်ဖိလီၤ. ဒ်န့ၣ်အသိးစ့ၢ်ကီးန့ၣ် ပဒိးစဲး ဒီးပဖျိထီၣ်တၢ်ဒိးစဲး, ပမၤန့ၢ်ဘၣ်တၢ်လၤကပီၤသ့ၣ်တဖၣ်အါအါဂီၢ်ဂီၢ်, အဝဲအံၤစ့ၢ်ကီးန့ၣ် မ့ၢ်စ့ၢ်ကီး တၢ်မၤနၢၤတစိၢ်တလီၢ်ဖိလီၤ. ဒ်န့ၣ်အသိးစ့ၢ်ကီးန့ၣ် ပမ့ၢ်တဲကဒီးန့ၣ် ပှၤဂဲၤလိာ်ကွဲတဖု, ပဂဲၤလိာ်ကွဲဒီး ပသတြီၤသကိးတၢ် ဒီးပမၤနၢၤတၢ် အဝဲအံၤစ့ၢ်ကီးန့ၣ် မ့ၢ်စ့ၢ်ကီး တၢ်မၤနၢၤတစိၢ်တလီၢ် တၢ်မၤနၢၤတစိၢ်တပနၢ် တၢ်မၤနၢၤမီကုၢ်မီကိဖိလီၤ. အဃိဒီး တၢ်မၤနၢၤအဝဲအံၤန့ၣ် တစိၢ်တလီၢ်ဖိဒီးကလီၤမၢ် ကဟါမၢ်ကွံာ်န့ၢ်ပှၤလၢ စှၤနံၤစှၤသီအပူၤလီၤ. အဃိဒီး တၢ်မၤနၢၤအမ့ၢ်အတီ, ဒိၣ်ထီၣ်ထီ, ဒိဂ့ၤတဲာ်ဘၣ်န့ၣ် ပမၤန့ၢ်ဒၣ်လၢကစၢ်ခရံာ်အတၢ်အိၣ်မူ အတၢ်လဲၤခီဖျိအပူၤန့ၣ်လီၤ. ကစၢ်ခရံာ် အဝဲအနီၢ်ကစၢ်ဒၣ်ဝဲ ဒိၣ်ထီၣ်လၢနီၢ်ခိနီၢ်သး, ဒိၣ်ထီၣ်လၢတၢ်ဘၣ်ယွၤအသး, ဒိၣ်ထီၣ်လၢတၢ်ဘၣ်ပှၤကညီအသးလီၤန့ၣ် လံာ်လူၤကၣ်အဆၢဒိၣ် 2 အဆၢဖိ 52 အပူၤန့ၣ် ပာ်ဖျါထီၣ်န့ၢ်ပှၤလၢလၢပှဲၤပှဲၤန့ၣ်လီၤ. အဃိဒီး ပမ့ၢ်ဆၢဒိးန့ၢ်ဘၣ်တၢ်မၤနၢၤအမ့ၢ်အတီန့ၣ်ဒီး ပကဘၣ်ကွၢ်ဒၣ်ကစၢ်ခရံာ်လီၤ. မ်ပသုတကွၢ် ပကပိာ်ကပၤ ပခိၣ်ပဃၢၤမဲာ်ညါလီၢ်ခံတဂ့ၤ, မ့ၢ်တခီ ပကကွၢ်ဒၣ်ထဲကစၢ်ခရံာ်တဂၤလိၤလိၤ, ဒီးပကလဲၤသကိးတၢ် အန့ၣ်မးဒီး ပကဒိးန့ၢ်ဘၣ်တၢ်မၤနၢၤအမ့ၢ်အတီန့ၣ်လီၤ. ပမ့ၢ်ဒိးန့ၢ်ဘၣ်တၢ်မၤနၢၤအမ့ၢ်အတီ ကစၢ်ခရံာ်မ့ၢ်အိၣ်လၢပပူၤလံဘျီန့ၣ် တၢတဘီန့ၣ်ဒီး လၢတၢ်ဘၣ်ကွၢ်ဆၢၣ်မဲာ်တၢ်လဲၤခီဖျိအဖီခိၣ်န့ၣ်ဒီး လၢပဂီၢ်တမ့ၢ်တၢ်နီတမံၤလၢၤဘၣ်. လၢတၢ်ဘၣ်ကွၢ်ဆၢၣ်မဲာ်တၢ်လဲၤခီဖျိအဖီခိၣ်န့ၣ် လၢပဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. ခီဖျိလၢပဒိးန့ၢ်ဘၣ်လံ တၢ်မၤနၢၤအမ့ၢ်အတီ, ခီဖျိလၢပဒိးန့ၢ်ဘၣ်လံ တၢ်မၤနၢၤအကစၢ်လၢအမ့ၢ်ကစၢ်ခရံာ်, ပဒိးန့ၢ်ဘၣ်လံ ကစၢ်ခရံာ်လၢပတၢ်အိၣ်မူပူၤလံအဃိန့ၣ် တၢ်ကွၢ်ဆၢၣ်မဲာ် တၢ်လဲၤခီဖျိ တၢ်ကီတၢ်ခဲသ့ၣ်တဖၣ်အံၤန့ၣ် လၢဟီၣ်ခိၣ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လၢပဂီၢ်န့ၣ် တမ့ၢ်တၢ်နီတမံၤလၢၤဘၣ်. လံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 11 န့ၣ် ပကထံၣ်ဘၣ်ဝဲဒၣ်လီၤ. ဖဲလၢကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဒုးတၢ်အီၣ်တၢ်အီအနံၤ 40 အနၤ 40 ဝံၤအလီၢ်ခံန့ၣ် အဝဲအနီၢ်ခိလီၤဘှံးအသူၣ် အလီၤဘှံးဝဲဒၣ် အနီၢ်ခိလဂံၢ်စၢ်ဘါစၢ်. ဖဲန့ၣ်အဆၢကတီၢ်န့ၣ် မုၣ်ကီၤလံၢ်ဟဲဒီးလ့ပစီအီၤန့ၣ်လီၤ. ဒီးမုၣ်ကီၤလံၢ်ဟဲဒီးစံးဘၣ်အီၤလၢ နမ့မ့ၢ်ယွၤအဖိခွါဒီး ခါလီၤနကလုၢ်လၢ လၢၢ်သ့ၣ်တဖၣ်အံၤ ကကဲထီၣ်လၢကိၣ်အလိၤသ့ၣ်တဖၣ်တက့ၢ်နီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးတဲဆၢအီၤလၢ တၢ်ကွဲးအသး ပှၤကညီတမူဝဲထဲလၢကိၣ်ဧိၤဘၣ်နီၤ. ဖဲန့ၣ်န့ၣ် မုၣ်ကီၤလံၢ်န့ၣ် အဝဲလ့ပစီဒီးကစၢ်ခရံာ်အသီကဒီးတခါ, အဝဲန့ၣ် လဲၤဆှၢဝဲဒၣ်ကစၢ်ယ့ၣ်ၡူးဆူ ဝ့ၢ်စီဆှံလၢအမ့ၢ်ဝ့ၢ်ယရူၤၡလ့ၣ်, ဒီးဒုးဆၢထၢၣ်အီၤလၢတၢ်လုၢ်ဟံၣ်အခိၣ်စိဒီး တဲအီၤလၢ နမ့မ့ၢ်ယွၤအဖိခွါန့ၣ် တ့ၢ်လီၤနသး. အဂ့ၢ်ဒ်အံၤ, တၢ်ကွဲးအသးလၢ ကစၢ်ယွၤကမၤလိာ်ဝဲဒၣ်အကလူးသ့ၣ်တဖၣ် လၢကစိာ်ဃာ်နၤ ဒ်သိးဒီး နသုတဘၣ်ဒိဘၣ်ထံး နသုတဘၣ်ဒိဘၣ်ထံးဒီးလၢၢ်သ့ၣ်တဖၣ်တဂ့ၤအဂီၢ်န့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးကွၢ်အီၤဒီးတဲကဒီးအီၤလၢ တၢ်ကွဲးကဒီးအသး, သုတလ့ပစီယွၤနကစၢ်တဂ့ၤ. ဖဲန့ၣ်န့ၣ် မုၣ်ကီၤလံၢ်န့ၣ် တန့ၢ်ဒံးဘၣ်, ဝံၤဒီးဖဲအံၤတဝံၤဘၣ်. အဝဲန့ၣ် လ့ပစီဒီးကစၢ်ယ့ၣ်ၡူးခရံာ်အသီအကတၢၢ်တခါလၢမ့ၢ်ဝဲဒၣ် အဝဲန့ၣ် ဆှၢဝဲဒၣ် ကစၢ်ယ့ၣ်ၡူးဆူကစၢၢ်ထီထီကလဲာ်တဖျၢၣ်အဖီခိၣ်, ဒီးအဝဲန့ၣ်ဒုးနဲၣ်အီၤလၢ အဘီအမုၢ်တဖၣ် ဃုာ်ဒီးအလၤကပီၤခဲလၢာ်, ဒီးမုၣ်ကီၤလံၢ်န့ၣ်တဲအီၤလၢ နမ့ၢ်တီၤလီၤကဒွံကျိာ် ဒီးဘါထီၣ်ယၤန့ၣ်ဒီး တၢ်သ့ၣ်တဖၣ်အံၤန့ၣ် ကမ့ၢ်နတၢ်, ဒီးယကဟ့ၣ်နၤလၢတၢ်သ့ၣ်တဖၣ်အံၤခဲလၢာ်ခဲဆ့လီၤ. ဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးန့ၣ် စံးဘၣ်ဝဲဒၣ်မုၣ်ကီၤလံၢ်လၢ ဟးဖးဒီးယၤတက့ၢ် မုၣ်ကီၤလံၢ်ဧၢ. တၢ်ကွဲးအသးစံးဝဲ, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, နဘၣ်မၤထဲအဝဲဒၣ်အတၢ်ဧိၤလီၤ. ဖဲန့ၣ်တဘျီဃီန့ၣ် မုၣ်ကီၤလံၢ်န့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤ. ဖဲအံၤန့ၣ် ပထံၣ်သ့ၣ်ညါဘၣ်ဝဲဒၣ်လၢ ကစၢ်ယ့ၣ်ၡူးန့ၣ် ဘၣ်တၢ်လ့ပစီအီၤ, ကစၢ်ယ့ၣ်ၡူး အဝဲဖဲအံၤန့ၣ် မၤနၢၤကွံာ်ဝဲဒၣ်တၢ်လ့ပစီဖးဒိၣ်သ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်ကဒီးဖဲမးသဲအဆၢဒိၣ် 8 အပူၤန့ၣ် တၢ်မၤနၢၤအမ့ၢ်အတီ, တၢ်မၤကွၢ်, တၢ်လဲၤခီဖျိလၢအဘၣ်ဃးဒီးတၢ်ဆူးတၢ်ဆါသ့ၣ်တဖၣ် လၢလံာ်မးသဲအဆၢဒိၣ် 8 အပူၤန့ၣ် ပကထံၣ်ဘၣ်လၢလၢပှဲၤပှဲၤန့ၣ်လီၤ. သုးဖိ 100 အခိၣ်အဖိမ့ၢ်ဂ့ၤ, ဒ်န့ၣ်အသိးန့ၣ် ပမ့ၢ်ကွၢ်ကဒီးလၢ အဆၢဖိ 28 ဒီးဆူညါန့ၣ် ပှၤလၢတၢ်နါအိၣ်လၢအလိၤခံဂၤ, အဝဲသ့ၣ်ခံဂၤန့ၣ် ဟဲဒီးဟဲသဂၢၢ်ကစၢ်ယ့ၣ်ၡူးလၢလိပူၤလၢတၢ်သွၣ်ခိၣ်အပူၤ, ပကထံၣ်ဘၣ်ပှၤခံဂၤအံၤန့ၣ် တၢ်နါဒိးအီၤ, ပှၤခံဂၤအံၤန့ၣ် လီၤပျံၤလီၤဖုးဒိၣ်မးလီၤ. အဝဲသ့ၣ်ခံဂၤအံၤန့ၣ် အဝဲသ့ၣ်ခံဂၤအိၣ်တၢ်လီၢ်န့ၣ် တၢ်တဲဝဲဒၣ်လၢ ပှၤလဲၤတဘူၣ်နီတဂၤဘၣ်နီၤ, ပှၤပျံၤတၢ်ဒိၣ်မးလီၤ. ကျဲဖဲန့ၣ်န့ၣ် ပှၤမ့ၢ်လဲၤတၢ်က့ၤတၢ်န့ၣ် မၤကီမၤခဲဂၤအံၤန့ၣ် ပှၤခံဂၤအံၤန့ၣ် မၤကီမၤခဲတၢ်အဃိသတးဒီး တၢ်လီၢ်ဖဲန့ၣ်န့ၣ် ပှၤလဲၤတဘူၣ်ဘၣ်, ပှၤပျံၤတၢ်ဒိၣ်မးလီၤ. အဃိဒီး ပမ့ၢ်ကွၢ်ဝဲဒၣ် တၢ်ဂ့ၢ်ဖိအဝဲန့ၣ် မုၢ်မဆါတနံၤအံၤန့ၣ် ကလံၤမုၢ်တွၤ တၢ်အၢတၢ်သီလၢအဘၣ်ဃးဒီးမုၢ်မဆါတနံၤအံၤ, တၢ်လဲၤခီဖျိလၢပဘၣ်လဲၤခီဖျိသ့ၣ်တဖၣ်န့ၣ်, တၢ်လၢပလဲၤခီဖျိသ့ၣ်တဖၣ်န့ၣ်, တၢ်လၢပဘၣ်လဲၤခီဖျိသ့ၣ်တဖၣ်န့ၣ် ပလဲၤဆူပှၤကညီအိၣ်တသ့ဘၣ်. မ့မ့ၢ်တခီန့ၣ် ပကဘၣ်လဲၤဆူပှၤကညီအိၣ်တသ့ဘၣ်, ပကဘၣ်လဲၤဆူကစၢ်ယွၤအအိၣ်, ပကဘၣ်ဟဲက့ၤဆူကစၢ်ခရံာ်အအိၣ်န့ၣ်လီၤ. လၢပသဝီအကပၤဖဲန့ၣ်န့ၣ် မုၢ်ဂၤအိၣ်ဝဲဒၣ်တဂၤ, အဝဲန့ၣ်အိၣ်ဒီးအဖိမုၣ်ဖိတဂၤ, အဖိမုၣ်ဖိန့ၣ်ကအိၣ်ဒံးဒၣ် 5 နံၣ်ဖိလီၤ. ဖဲန့ၣ်န့ၣ် အဖိမုၣ်ဖိတဂၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါဖးဒိၣ်, ဒီးဖဲန့ၣ်န့ၣ် ပှၤတၢ်ကပိာ်ကပၤပှၤသ့ၣ်တဖၣ်န့ၣ် ဟ့ၣ်ကူၣ်အီၤလၢ နမ့ၢ်လဲၤဒိးပျးလၢဖဲန့ၣ်ဖဲန့ၣ်န့ၣ် ကဟါမၢ်လီၤ. အဝဲန့ၣ်လၢဘၣ်ဃးလၢတၢ်တဂ့ၤတဝါသ့ၣ်တဖၣ်, ဘၣ်ဃးလၢတၢ်အူတၢ်ဒ်န့ၣ်သ့ၣ်တဖၣ်, ဒီးဖဲန့ၣ်န့ၣ် အဝဲလဲၤဒိးပျးအဖိမုၣ်ဖိဖဲန့ၣ်ဒီး ပှၤတဲအီၤလၢ နကဘၣ်မၤဝဲဒၣ် ဆီအမ့ၢ် ထိၣ်ဒ့ၣ်အမ့ၢ် ထီအမ့ၢ် တၢ်သ့ၣ်တဖၣ်န့ၣ်, ဖဲန့ၣ်ဆၢကတီၢ်န့ၣ် ဒ်ဟီၣ်ခိၣ်အကသံၣ်သရၣ်သ့ၣ်တဖၣ် တဲအီၤအသိးန့ၣ် အဝဲမၤဝဲဒၣ်, ဒီးဖိသၣ်ဖိတဂၤအံၤန့ၣ် လ့မုၣ်ဖိတဂၤအံၤန့ၣ် အတၢ်ဆါတဘျါက့ၤအမဲာ်ညါန့ၣ် အတၢ်ဆါန့ၣ် နးထီၣ်နးထီၣ်ဝဲဒၣ်, ဒီးလၢခံန့ၣ် အဝဲ တုၤဒၣ်လဲာ်လၢဖိသၣ်ဖိတဂၤအံၤန့ၣ် ဆ့ၣ်နီၤဝဲတန့ၢ်လၢၤဘၣ်, ကဘၣ်မံနီၤဝဲဒၣ်လၢအလီၢ်လီၤ. ဖဲန့ၣ်ဆၢကတီၢ်န့ၣ် အမိၢ်န့ၣ် ဟဲစိာ်အီၤလၢအပၢ်အအိၣ်လီၤ. ဒီးဖဲန့ၣ်န့ၣ် အပၢ်န့ၣ်ဘါထုကဖၣ်န့ၣ်လၢအဂီၢ်ဝံၤဒီး ပလဲၤ အပၢ်န့ၣ်လဲၤဆှၢအီၤလၢတၢ်ဆါဟံၣ်, ဒီးအဝဲလဲၤထီၣ်ဘၣ်တၢ်ဆါဟံၣ်တဘျုးသီ ပူၤကွံာ်ဒီး အဝဲအနီၢ်ကစၢ်ဒၣ်ဝဲန့ၣ် အတၢ်ဆူးတၢ်ဆါန့ၣ် ဘျါက့ၤဝဲဒၣ်န့ၣ်လီၤ. အဃိဒီးပကထံၣ်ဘၣ်ဝဲဒၣ်လၢ တၢ်လဲၤခီဖျိ တၢ်ဆူးတၢ်ဆါ တၢ်လဲၤခီဖျိ တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤအခီပညီသးဖီလာ်ခဲလၢာ်ခဲဆ့လီၤ. လိၣ်ထဲတမံၤလၢပကမၤန့ၢ်ကစၢ်ခရံာ်လၢပတၢ်အိၣ်မူပူၤ ပကဟဲက့ၤလၢကစၢ်ခရံာ်အအိၣ်တခီန့ၣ်လီၤ. ဒ်ပတၢ်ဂ့ၢ်စံးတ့ၢ်လၢထးအသိးလီၤ. တၢ်ဂ့ၢ်လၢအတဲပှၤ တၢ်မၤနၢၤအမ့ၢ်အတီန့ၣ် အိၣ်ဝဲဒၣ်လၢကစၢ်ခရံာ်အပူၤန့ၣ်လီၤ. အဃိဒီးပမ့ၢ်ဟဲက့ၤလၢကစၢ်ခရံာ်အပူၤန့ၣ်ဒီး ပကဒိးန့ၢ်ဘၣ်တၢ်မၤနၢၤန့ၣ်လီၤ. ဒီးခံဘီတဘီန့ၣ်ဒီး ပမ့ၢ်မၤန့ၢ်ကစၢ်ခရံာ်လၢပတၢ်အိၣ်မူပူၤလံဘျီန့ၣ်ဒီး ခံဘီတဘီန့ၣ်ဒီး ပကမၤနၢၤဃုာ်တၢ်ဒီးခရံာ်လၢမုၢ်နံၤခံကတၢၢ်န့ၣ်လီၤ. ပကမၤနၢၤဃုာ်တၢ်ဒီးခရံာ်လၢမုၢ်နံၤခံကတၢၢ်န့ၣ်လီၤ. ခီဖျိလၢ ပဒိးန့ၢ်ဘၣ်လံကစၢ်ခရံာ်လၢပတၢ်အိၣ်မူပူၤလံအဃိသတးန့ၣ် ပတၢ်အိၣ်မူခဲကၢၤတဃၣ်စ့ၢ်ကီးန့ၣ် ပကမၤနၢၤဃုာ်တၢ်ဒီးကစၢ်ခရံာ်န့ၣ်လီၤ. ခဲကၢၤတဃၣ်စံးတၢ်န့ၣ်လၢမုၢ်နံၤခံကတၢၢ်မ့ၢ်နီၤ ပကမၤနၢၤဃုာ်တၢ်ဒီးကစၢ်ခရံာ်န့ၣ်လီၤ. ပကထံၣ်ဘၣ်ဖဲလူၤကၣ်အဆၢဒိၣ် 23 အပူၤန့ၣ် ကစၢ်ခရံာ်န့ၣ် အဝဲတချုးသံဒၣ်လဲာ်န့ၣ် အဝဲမၤဃူမၤဖိးတၢ်ဒ်နီၤ. ပမ့ၢ်ကွၢ်ဝဲဒၣ်ဖဲလူၤကၣ်အဆၢဒိၣ် 23 အဆၢဖိ 39 တုၤလၢ 43 အပူၤန့ၣ် ပှၤအၢဖှိၣ်လၢအဘၣ်တၢ်ပျၢ်ထီအီၤလၢအကပၤန့ၣ်တဂၤန့ၣ် အဝဲန့ၣ် ကတိၤဒုၣ်ဒွဲၣ်ဝဲဒၣ် ကစၢ်ယ့ၣ်ၡူးခရံာ်ဒီးတဲဝဲဒၣ်လၢ နမ့မ့ၢ်ယွၤအဖိခွါဒီး အုၣ်က့ၤခီၣ်က့ၤလီၤနသးဒီး အုၣ်က့ၤခီၣ်က့ၤစ့ၢ်ကီးပဝဲခံဂၤအံၤမ့ၢ်နီၤ. ဒီးဖဲန့ၣ်န့ၣ် ပှၤအၢဖှိၣ်လၢအန့ၣ်တဂၤန့ၣ် အတၢ်တဲဆၢက့ၤအီၤလၢ နတပျံၤကစၢ်ယွၤဘၣ်မ့ၢ်နီၤ. နအိၣ်လၢတၢ်စံၣ်ညီၣ်အဖီလာ် ပဝဲသ့ၣ်တဖၣ်ပဘၣ်တၢ်စံၣ်ညီၣ်, ပဝဲသ့ၣ်တဖၣ်ဒ်ပဝဲခံဂၤန့ၣ် ဒ်ပမၤတၢ်တဲာ်ဘၣ်အသိးန့ၣ် တၢ်စံၣ်ညီၣ်န့ၣ် ပကြၢးဒီးတၢ်စံၣ်ညီၣ်မ့ၢ်နီၤ, တၢ်စံၣ်ညီၣ်ဘၣ်ပှၤလီၤ. မ့မ့ၢ်လၢကစၢ်ခရံာ်န့ၣ် အဝဲတမၤတၢ်နီတမံၤဘၣ်မ့ၢ်နီၤ, တမၤကမၣ်ဘၣ်တၢ်နီတမံၤဘၣ်နီၤ. ဝံၤဒီးအဝဲတဲဝဲဒၣ်အသကိးဖိဒ်န့ၣ် ဝံၤဒီးအဝဲကွၢ်ဒီးဒၣ်ကစၢ်ယ့ၣ်ၡူးအမဲာ်ဒီး အဝဲတဲဝဲဒၣ်ကစၢ်ယ့ၣ်ၡူးလၢ ပမ့ၢ်ကွၢ်လၢခ့ခါကျိာ်န့ၣ် အတဲဝဲဒၣ်ကစၢ်ယ့ၣ်ၡူးလၢ ကစၢ်ဧၢနီၤ, ဖဲနဟဲဒ်စီၤပၤအသိးန့ၣ် သ့ၣ်နီၣ်ထီၣ်က့ၤယၤတက့ၢ်နီၤ. ကစၢ်ဧၢ, ဖဲနဟဲဒ်စီၤပၤအသိးန့ၣ် သ့ၣ်နီၣ်ထီၣ်က့ၤယၤတက့ၢ်. ဒီးကစၢ်ယ့ၣ်ၡူးစံးဘၣ်အီၤလၢ ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢ ပၤရဒံစူးအပူၤလီၤ. အဝဲအံၤပကထံၣ်ဘၣ်ဝဲဒၣ်လၢလံာ်လူၤကၣ် အဆၢဒိၣ် 23 အပူၤန့ၣ် ပာ်ဖျါထီၣ်န့ၢ်ပှၤလၢလၢပှဲၤပှဲၤန့ၣ်လီၤ. အန့ၣ်တဂၤအံၤန့ၣ် တပီၢ်ယၢ်လီၤက့ၤအသးဘၣ် အမဲာ်ညါန့ၣ် ပကထံၣ်ဘၣ်လၢအဝဲတၢ်မူန့ၣ်ယါမးယါလီၤနီၤ. အဝဲတဂၤအံၤန့ၣ် ပီၢ်ယၢ်လီၤက့ၤအသး, ဒီးအဝဲတဲဝဲဒၣ်ကစၢ်ခရံာ်နီၤ, နမ့ၢ်တုၤလၢနပၢ်အဘီအမုၢ်န့ၣ် သ့ၣ်နီၣ်ထီၣ်က့ၤယၤနီၤ. ပကထံၣ်ဘၣ်ဝဲဒၣ်တၢ်မၤနၢၤအမ့ၢ်အတီ ခီဖျိလၢခရံာ် ဖဲလၢပမူသးဝးအဆၢကတီၢ်ဒၣ်လဲာ်န့ၣ် ပမၤန့ၢ်ဘၣ်ခရံာ်လၢပတၢ်အိၣ်မူပူၤလံအဃိန့ၣ် သပှၢ်ကတၢၢ်မုၢ်နံၤခံကတၢၢ်စ့ၢ်ကီးန့ၣ် ပကမၤနၢၤဃုာ်တၢ်ဒီးကစၢ်ခရံာ်လီၤ. ဂံၢ်စၢ်ဘါစၢ်ဒၣ်လဲာ်န့ၣ် ပတမ့ၢ်ဒ်တၢ်ဘျးလၢအန့ၣ်တဂၤအသိးဘၣ်နီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်လၢကစၢ်ခရံာ် ဖဲလၢအဝဲအနီၢ်ကစၢ်ဒၣ်ဝဲ ကသံန့ၣ် တၢ်လုၢ်ဟံၣ်ယၣ်ဘျးသဒၢသ့ၣ်တဖၣ် သ့ၣ်ဖးကွံာ်ဝဲဒၣ်ခံခီန့ၣ်လီၤ. ပကထံၣ်ဘၣ်ဝဲဒၣ်ကစၢ်ခရံာ်တဂၤအံၤန့ၣ် အဝဲမ့ၢ်ကစၢ်လၢလီၤလးမးတဂၤ, အဝဲမ့ၢ်ကစၢ်ယ့ၣ်ၡူးလၢ မ့ၢ်ဝဲဒၣ်ယွၤလၢလီၤလးမးတဂၤလီၤ. အဝဲသံဝဲဒၣ်သၢသီဝံၤဒီး ဂဲၤဆၢထၢၣ်သမူထီၣ်က့ၤဝဲဒၣ်န့ၣ်လီၤ. အဝဲအနီၢ်ကစၢ်ဒၣ်ဝဲပကထံၣ်ဘၣ်လီၤ လၢအဝဲတချုးက့ၤထီၣ်ဒံး ဒၣ်လဲာ်န့ၣ် အဝဲန့ၣ် အဝဲတဲတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်, ပမ့ၢ်ကွၢ်လၢလံာ်မၢ်ကူးအဆၢဒိၣ် 16 အဆၢဖိ 15 အပူၤန့ၣ် အဝဲတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုအကစီၣ် လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. ကစၢ်ယွၤဟ့ၣ်တ့ၢ်ပှၤ ကစၢ်ယွၤတဲတ့ၢ်ပှၤလၢပကဘၣ်လဲၤလၢဟီၣ်ခိၣ်ဒီဘ့ၣ်ညါဒီး စံၣ်တဲၤတဲလီၤတၢ်သးခုကစီၣ်န့ၣ်လီၤ. တၢ်သးခုအကစီၣ်န့ၣ် ပမၤသ့လၢကျဲခံဘိ လၢတၢတဘိန့ၣ် လၢပတဲလၢပထးခိၣ် လၢပဟးစံၣ်တဲၤတဲလီၤတၢ် ပစံၣ်တဲၤတဲလီၤတၢ်, ဒီးခံခါတခါန့ၣ် ပမၤတၢ်သးခုကစီၣ်သ့ဝဲဒၣ်လၢပတၢ်အိၣ်မူပတၢ်ဟူးတၢ်ဂဲၤအပူၤန့ၣ်လီၤ. ပကဘၣ်အိၣ်မူလီၣ်ဖျါထီၣ် ကစၢ်သးဘိယွၤအလၤကပီၤလၢပတၢ်အိၣ်မူပူၤ, ဒ်သိးဒီးပှၤကထံၣ်ဘၣ်ခရံာ်လၢပတၢ်အိၣ်မူပူၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကစၢ်ခရံာ်မၤလိာ်ဝဲဒၣ်ပှၤ လၢပကဘၣ်လဲၤလၢဟီၣ်ခိၣ်ဒီဘ့ၣ်ညါ ဒီးပကဘၣ်စံၣ်တဲၤတဲလီၤဝဲဒၣ်တၢ်သးခုအကစီၣ် လၢကယဲၢ်တၢ်ဘၣ်တ့အသးတဂၤလၢ်လၢ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢ မၢ်ကူးအဆၢဒိၣ် 16 အဆၢဖိ 15 ဒီးဆူညါန့ၣ် ပကထံၣ်ဘၣ်စ့ၢ်ကီး ကစၢ်ခရံာ်လၢခံကတၢၢ်န့ၣ် အဝဲတဲဝဲဒၣ် ပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ် တၢ်ပနီၣ်တဖၣ်ကမၤအသးလၢအီၤဒ်အံၤ, ကဟီထီၣ်ကွံာ်တၢ်နါလၢယမံၤ, ကကတိၤတၢ်လၢပျ့ၤအသီတဖၣ်, ကဟံးထီၣ်ဂုၢ်ဒၣ်ဧိၤ, ဒီးမ့ၢ်အီတၢ်မူၤသံဘၣ်ဆၣ်ဒီး တဘၣ်ဘၣ်တၢ်နီတမံၤဘၣ်. ကပာ်ထီၣ်အစုလၢပှၤဆူးပှၤဆါတဖၣ်အလိၤ, ဒီးကဘျါက့ၤဝဲလီၤ. ပကထံၣ်ဘၣ်လၢကစၢ်ယ့ၣ်ၡူး အဝဲ ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံ တချုးလၢအက့ၤထီၣ်န့ၣ် အဝဲတဲဝဲဒၣ် တဲတ့ၢ်ဝဲဒၣ်တၢ်ကတိၤသ့ၣ် တဲဝဲဒၣ်တၢ်ကတိၤသ့ၣ်တဖၣ်အံၤဝံၤဒီး ဘၣ်တၢ်စိာ်ထီၣ်အီၤ, ဒီးဘၣ်တၢ်စိာ်ထီၣ်အီၤလၢမူခိၣ် ပှဲၤဒီးတၢ်လၤတၢ်ကပီၤန့ၣ်လီၤ. ပကထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးအတၢ်အိၣ်မူတၢတပတီၢ် အဝဲအိၣ်မူဒ်ပှၤဟီၣ်ခိၣ်ဖိအသိးလီၤ. နာ်သက့န့ၣ် အဝဲမ့ၢ်အိၣ်မူဒ်ဟီၣ်ခိၣ်ဖိအသိးဘၣ်ဆၣ်န့ၣ် အဝဲမးတပျဲဟီၣ်ခိၣ်အသးပၢအီၤန့ၣ်နီၤ, အဝဲပျဲဒၣ်အပၢ်လၢမူခိၣ်ပၢအီၤလီၤနီၤ. အခီပညီန့ၣ် မ့ၢ်အိၣ်မူလၢဟီၣ်ခိၣ်, မ့မ့ၢ်ဟီၣ်ခိၣ်ဖိဒၣ်ကယဲၢ်န့ၣ် အဝဲတပျဲအပၢ်မုၣ်ကီၤလံၢ်ပၢအီၤဘၣ်နီၤ. အဝဲမ့ၢ်ဟီၣ်ခိၣ်ဖိဒၣ်လဲာ်န့ၣ် တမ့ၢ်ဝဲဒၣ် သးမၤဟီၣ်ခိၣ်ဖိဘၣ်နီၤ, မ့ၢ်ဝဲဒၣ်ကစၢ်ယွၤအဖိ, မ့ၢ်ဝဲဒၣ်ယွၤအဖိန့ၣ်လီၤ. အဃိဒီး လၢခံကတၢၢ်န့ၣ်ဒီး လံာ်လီၣ်ဖျါအဆၢဒိၣ် 2 အဆၢဖိ 11 န့ၣ် စံးဘၣ်ပှၤဒ်လဲၣ်န့ၣ်, အိၣ်နဲဆိးနဲလၢနုာ်ကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. ပမ့ၢ်အိၣ်ဆိးလၢကစၢ်ယွၤအပူၤ, တုၤလၢတၢ်လၢတၢ်ပှဲၤန့ၣ်နီၤ, ပကမၤန့ၢ်ဘၣ်တၢ်မူအခိၣ်သလုးလၢယွၤကတီၤပာ်န့ၢ်န့ၢ်ပှၤန့ၣ်လီၤ. တၢ်ဆၢကတီၢ်, တၢ်လၢအမၤအသးလၢမုၢ်မဆါတနံၤအံၤသ့ၣ်တဖၣ်န့ၣ် မ့ၢ်ဒၣ်မဲာ်ထံကလၤခဲလၢာ်လီၤ. စီၤပီလူးတဲဝဲဒၣ် ဆၢကတီၢ်ခဲအံၤ, စီၤပီလူးတဲစ့ၢ်ကီးဝဲနီၤ, ခဲအံၤန့ၣ် လၢမဲာ်ထံကလၤလီၤ. မ့မ့ၢ်လၢခဲကနံၣ်န့ၣ်နီၤ, လၢမဲာ်သကိးမဲာ်လီၤ. အဃိဒီး ပမ့မ့ၢ်ပှၤလၢအိၣ်ဂၢၢ်ဆိးကျၢၤ တုၤလၢအကတၢၢ်န့ၣ်နီၤ, ပကမၤနၢၤဃုာ်တၢ်ဒီးကစၢ်ယွၤသပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်ဒီး မ့ၢ်ဝဲဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး ဒုးသ့ၣ်နီၣ်လိာ်သကိးပသးတဆံးတက့ၢ်လၢမုၢ်ဟါဒီးကတီၢ်နၣ်ရံၣ်န့ၣ်လီၤ. ဒီးယကမၤကတၢၢ်စ့ၢ်ကီးလၢတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. တၢ်သးဝံၣ်ဖိအံၤဘၣ်တၢ်ကွဲးန့ၢ်ပှၤ, ဘၣ်တၢ်ကွဲးထုးထီၣ်န့ၢ်ပှၤလၢဖုဒ့မုၣ်အံၤအူန့ၣ်လီၤ.